ကီးလၢဂ့ၤနီၤ, တဂီၤညါကီးလၢဂ့ၤ, ဂုာ်မီၢ်ကိးကိးဒံကိးဂၤဒဲး, တဂီၤညါယဟဲတုၤလၢဖုသရၣ်ဒိၣ်နုာ်ဖီအိၣ်လံနီၤ, ဘၣ်မနုၤလဲၣ် ယဟဲလီၤအိၣ်န့ၣ် အိၣ်ဒီးတၢ်ဂ့ၢ်တခါ ဒီးတၢ်သံကွၢ် ပိာ်ထွဲထီၣ်ခံထံၣ်တထံၣ် လၢပှၤအဲၣ်ဒိးနၢ်ဟူဝဲန့ၣ်လီၤ. အဝဲဒၣ် ပှၤဆှၢန့ၢ်ဖုသရၣ်ဒိၣ်အတၢ်မၤဘူၣ်မး, ပတဲအကိၣ်ပှ့ၤဧါ, တၢ်မၤစၢၤဧါ, ပှၤတဂၤန့ၣ် ကိးဝဲမံၤလၢစီၤကဲပၢ်, အိၣ်လၢ Minnesota ဒီးလၢကီၢ်အမဲရကၤန့ၣ်, ဒီးအဆှၢလီၤခီဖျိဝဲဒၣ်လၢသရၣ်ဖိလါနီၤ, ဒီးသရၣ်ဖိလါဃီဒီးဆဲးကျိးပှၤကညီတသ့နီတဂၤယဲဒီး အဝဲသ့ၣ်နီၣ်ထီၣ်ယၤဒီး အဝဲအါဝဲဒၣ်လၢ ယဘဲပူၤန့ၣ်, အဃိသတးန့ၣ် ယလဲၤဟံးန့ၢ်ဒီး ယဟဲဟ့ၣ်လီၤက့ၤ ဖုသရၣ်ဒိၣ်နုာ်ဖီဒ်သိး စီၤကဲပၢ်အတၢ်မၤလိာ်ပိာ်ထွဲအသိးန့ၣ်လီၤ. အအံၤကဟ့ၣ်လီၤဆိဖုသရၣ်ဒိၣ်အစ့ ခဲလၢာ်န့ၣ်နီၤ, တၢ်မၤဘူၣ်န့ၣ်အိၣ်ဝဲဒၣ် 132,000 ပီ, 132,000 ပီန့ၣ်နီၤ, အဝဲတုၤဒၣ်လၢဖုသရၣ်ဒိၣ်အိၣ်အစုပူၤလၢလၢပှဲၤပှဲၤလီၤ, ဒွးဝံၤတဘျုးဘီလံနီၤ, ယဆိကမိၣ်ယတဒွးလၢၤဘၣ်, လၢက့ၤဖုသရၣ်ဒိၣ်နီၤ. တၢ်ဘျုးဒိၣ်မးလီၤ. အခါအံၤန့ၣ် စံးဘျုးကစၢ်ယွၤ, စံးဘျုးဘၣ်စီၤကဲပၢ်, လၢစီၤကဲပၢ်န့ၣ် မ့ၢ်ပှၤလၢအဲၣ်ကစၢ်ယွၤ, အဲၣ်ကစၢ်တၢ်သးခုကစီၣ်, အဲၣ်ဘၣ်ယၤ, ဒီးလၢတၢ်သးခုကစီၣ်အဂီၢ်အဃိန့ၣ် အဝဲဆှၢန့ၢ်ယၤစ့ 132,000 ပီ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤ ဟဲလၢကစၢ်ယွၤခီဖျိလၢစီၤကဲပၢ်အဃိ တၢ်စံးဘျုးနၤဒိၣ်မးလီၤ. ကစၢ်ယွၤ ကမၤပှဲၤက့ၤဝဲ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအလိၣ်ဝဲလၢနဂီၢ် ဒီးနဖိ ပှၤလၢနမၤသကိးတၢ်ဒီးအဂီၢ်သ့ၣ်တဖၣ် လၢထီၣ်ပှဲၤထီၣ်ထူၣ်ထူၣ်တီၤတီၤ တုၤလၢတၢ်လၢတၢ်ပှဲၤတစု သးမံသးမုာ်သးခုတဘိယူၢ်ဃီလၢကစၢ်ပူၤတက့ၢ်. ကစၢ်ကလုၢ်ကထါတဲဝဲ သးခုလၢကစၢ်ပူၤတက့ၢ်, ယစံးကဒီးသးခုတက့ၢ်. ခဲအံၤယစံးကဒီးန့ၣ် နကသးခုထီဘိ, နကန့ၢ်ဘၣ်တၢ်ဆိၣ်ဂ့ၤအါ, လၢမၤတၢ် 20 အဆၢဖိ 35 န့ၣ် တဲဝဲ ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်. အဃိန့ၣ် နကဘၣ်ဆိၣ်ဂ့ၤအါန့ၢ် နဟ့ၣ်တၢ်အံၤန့ၣ်လီၤ. တပှၢ်တၢၢ်လီၤ, တပှၢ်တၢၢ်လီၤ. ကစၢ်ယွၤန့ၣ်တကးကီးနၤ, ပှၤလၢအကးကီးန့ၣ် ပှၤကညီလီၤ. ကစၢ်ယွၤန့ၣ်တကးကီးဘၣ်အဃိန့ၣ် အဝဲကဟ့ၣ်နၤအါထီၣ်တပှၢ်တၢၢ်လီၤ. တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤဂ့ၤနၤ ဒီးဒူၣ်ဖိထၢဖိတၢ်လိၣ်တၢ်ကြၢးခဲလၢာ်နီၢ်ခိနီၢ်သး ဒီးဖိဒီးလံၤ ထူၣ်ထူၣ်တီၤတီၤတုၤလၢတၢ်လၢတၢ်ပှဲၤတစုတက့ၢ်. တၢ်ဘျုး. က့ အဝဲန့ၣ်မ့ၢ်ဖုသရၣ်ဒိၣ်နူာ်ဖီတၢ်ကတိၤစံးဘျုးက့ၤ ဖဲလၢယသုတဲဘၣ်အီၤတဘျီဃီန့ၣ် ပှၤဆှၢန့ၢ်တၢ်ဆိၣ်ဂ့ၤတခါလီၤန့ၣ် ဖုသရၣ်ဒိၣ်တဲဝဲအံၤဟ့ၣ်ဒီး အဝဲန့ၣ်ဒုးတၢ်ဘျုးဖးဒိၣ်ဒီး သးနါသပှၢ်တၢၢ်လၢအတၢ်ကကဲထီၣ် တၢ်သးခုကစီၣ်အဂီၢ် တနီၤညါ အဝဲန့ၣ် ဖုသရၣ်ဒိၣ်န့ၣ် အဝဲဒၣ်ပာ်လီၤသးဒ်န့ၣ်မး. တၢ်လၢပဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ် ပတဘၣ်ခူၣ်လီၤဘၣ်, ပတဘၣ်ပာ်ခူသူၣ်ဘၣ်, ဘၣ်လဲၤဆူညါကွ့ၢ်ကွ့ၢ် လၢကစၢ်ယွၤအဘီမုၢ်အဂီၢ် ကစၢ်ယွၤကဒိးဘၣ်တၢ်လၤတၢ်ကပီၤဒီး ကစၢ်ယွၤကဆိၣ်ဂ့ၤပှၤအါထီၣ်အဂီၢ်န့ၣ်လီၤ. တၢ်ဘျုး. မ့ၢ် အဲၣ်ဒိးသံကွၢ်အါထီၣ်ဖုသရၣ်ဒိၣ်လၢပှၤအဲၣ်ဒိးသ့ၣ်ညါဝဲ တၢ်သံကွၢ်တခါလၢဘၣ်မနုၤလၢဖုသရၣ်ဒိၣ်နူာ်ဖီန့ၣ် မၤဝဲသ့ခီဖျိဒ်လဲၣ် သူၣ်ထီၣ်တၢ်အိၣ်ဖှိၣ်ဒီးတဘျုးဖု ဒီးတၢ်မၤလီၢ်တၢ်အိၣ်ဖှိၣ်အဒ့သ့ၣ်တဖၣ်အတီၤအါဒိၣ်မး, နမၤအီၤဒ်လဲၣ်ခီလဲၣ် ပှၤအဲၣ်ဒိးနၢ်ဟူဝဲနတၢ်ဟ့ၣ်ကူၣ်ယဲန့ၣ်. မ့ၢ်တၢ်ဘျုးဒိၣ်မးလီၤ. တၢ်လၢ သူၣ်ထီၣ်တၢ်အိၣ်ဖှိၣ်တၢ်သးခုကစီၣ်န့ၣ် အဝဲဒိးသန့ၤသးလၢ တၢ်မဲာ်ထံမဲာ်နိလီၤ. တၢ်ဘၣ်မနုၤန့ၣ် ယဟဲထီၣ်လၢယအိၣ်လၢတခးကံ, ဟဲထီၣ်လၢမုၢ်လွံၢ်ဆါန့ၣ် ခီညီန့ၣ် ဟဲထီၣ်န့ၣ် တၢ်ကီတၢ်ခဲ ဘၣ်ရၤ, တၢ်ခီညီတၢ်နီၤတၢ်ဖှီၣ်ဘၣ်ဝဲရၤ, နာ်က့န့ၣ် ယဲယမါန့ၣ် တကအုဘၣ်, တကဒူးကဒ့ၣ်ဘၣ်, ဒီးယဲတကဒူးကဒ့ၣ်ဘၣ်, ဘါထုကဖၣ်လီၤ. ဘါထုကဖၣ်ဒုးတၢ်အီၣ်, ဒီမါဝၤခံဂၤန့ၣ် ပဟံးလီၤစု, ပဘါထုကဖၣ် လၢကစၢ်တၢ်သးခုကစီၣ်ကမူထီၣ်ဂဲၤထီၣ်အဂီၢ်, ဒီး ဘၣ်ဘျီဘျီဒီးပဒုးတၢ်အီၣ် ပဘါထုကဖၣ်ဒီးပမဲာ်ထံလီၤ, လၢကစၢ်အဘီမုၢ် ကစၢ်ယွၤကသးကညီၤပှၤ, ပဘါထုကဖၣ်လၢပမဲာ်ထံလီၤန့ၣ် ဒ်သိးကစၢ်ယွၤကသးကညီၤပှၤ, ကစၢ်ယွၤကမၤစၢၤပှၤ, တၢ်လၢကစၢ်ယွၤအတၢ်သးခုကစီၣ် သူၣ်ထီၣ်တၢ်အိၣ်ဖှိၣ်လၢမုၢ်လွံၢ်ဆါန့ၣ် မ့ၢ်လၢ ကစၢ်ယွၤမၤစၢၤလီၤ. တမ့ၢ်လၢယၤဒီးယမါဘၣ်, အခီန့ၣ် တမ့ၢ်ဒီးယဖိဘၣ်, ကစၢ်ယွၤဆိၣ်ဂ့ၤဝဲအဃိန့ၣ်န့ၣ် တၢ်အိၣ်ဖှိၣ်မုၢ်လွံၢ်ဆါသူၣ်ထီၣ်သး, တၢ်အိၣ်ဖှိၣ်မုၢ်လွံၢ်ဆါသူၣ်ထီၣ်သးဒီးအဒ့ လၢလၢၢ်ဃီၤ လၢအဟူထၣ် လၢဝ့ၢ်နးနး လၢမီၤတၤ လၢ လၢဝၣ်ကျ့ၣ်ကျါ ဒီးလၢဖီနီၣ်ထၣ်သ့ၣ်တဖၣ်န့ၣ်န့ၣ် မ့ၢ်လၢကစၢ်ယွၤမၤစၢၤဝဲဒီး တၢ်မူထီၣ်အခဲအံၤန့ၣ် ကဲထီၣ်တၢ်အိၣ်ဖှိၣ်လၢာ်လံ စံးဘျုးကစၢ်ယွၤလီၤ. ဝံၤဒီးလၢခံန့ၣ် KBC လၢကံၢ်မဲန့ၣ် အဝဲမၤလီၤဝဲဒၣ်လၢ 5 နံၣ်အတၢ်တီၤ, 5 နံၣ်တၢ်တီၤဒီးခီညီန့ၣ် အဝဲတၢ်သးခုကစီၣ် တၢ်မၢခိၣ်ဂၤန့ၣ် တဲယၤ သရၣ်ဒိၣ်နုာ်ဖီဧၢ, နလဲၤလၢတီၤပျီၢ်ဒ့န့ၣ် နလဲၤလၢခီၣ် နလဲၤဘၣ် နလဲၤစံၣ်တဲၤတဲလီၤတၢ် ခဲအံၤပှၤခရံာ်ဖိအိၣ် 13 ဂၤလံ, အခီန့ၣ် ပှၤမၤ 5 နံၣ်တၢ်တီၤဒီး မ့ၢ်နၤလီၤ နဘၣ်လဲၤဒီးလီၤ. ဒီးယဟဲဒီးကစၢ်ယွၤဆိၣ်ဂ့ၤဝဲလီၤ. ယလဲၤတဲ ဝါဝါပၢ် ကိးလၢသရၣ်စးတံၢ်န့ၣ် အဝဲယတဲအီၤ ယဘၣ်လဲၤလၢတီၤပျီၢ်ဒ့ ယဟးဃုကါဘၣ်နီၢ်ခိၣ်ဘၣ်လၢပှၤကလဲၤဆှၢယၤ, အခီန့ၣ် ယတဲအီၤဒီး သရၣ်ဒိၣ် ယကလဲၤကျဲၤန့ၢ်နၤ, ယဆှၢန့ၢ်နၤထံၣ်ဧါ တဲဝဲဒၣ်န့ၣ်, ယၤန့ၣ် ယမၤတၢ်သး, ယမၤစၢၤပှၤဖှီၣ်ဖိယာ်ဖိလၢကစၢၢ်ခိၣ်လီၤ. အခီန့ၣ် အဝဲဟဲဆှၢယၤ, တုၤလၢကဟဲဆှၢယၤလီၤ တဲသရၣ်ဒိၣ် နတၢ်အံၤ ဆှၢကါတခိၣ်တလၢာ်ဘၣ်လဲၣ်, ယကါအိၣ်တခိၣ်ဒီး ယကဃ့န့ၢ်ဒီးဖုယၤအံၤ ကၠီဂ့ၤအကါတခိၣ်ဒီး အတၢ်ဘၣ်ဟဲတီဒီးတၢ်ပီးတၢ်လီနီၤ, တၢ်သူတၢ်သၢသ့ၣ်တဖၣ်. အဃိန့ၣ် အဝဲဟဲဆှၢယၤန့ၣ်ဒီး ဟဲဆှၢယၤဒီးလဲၤဃ့ဝဲဖုယၤအံၤန့ၣ်, ဖုယၤန့ၣ် တဲယတဘၣ်သးသရၣ်ဒိၣ်နုာ်ဖီလဲၤလၢတီၤပျီၢ်ဒ့ဘၣ်, ယတဘၣ်သးဟ့ၣ်နၤကါဘၣ်. နာ်က့အဝဲတဲ ဝံသးစူၤ ပဘၣ်မၤစၢၤလိာ်သးမးလၢတၢ်အဲၣ်, အဃိန့ၣ် ဖုယၤကၠီဂ့ၤန့ၣ် အဲၣ်ယၤဒိၣ်မး, ဒီးအဝဲဝါဝါပၢ် သရၣ်စးတံၢ်န့ၣ် အဲၣ်ယၤဒိၣ်မး, အန့ၣ် အဝဲဟဲဆှၢယၤ, ဟဲဆှၢယၤဒီး ဟဲတုၤန့ၣ် ယတဲအီၤ ဝါဝါပၢ်ဧၢ, ယစ့တအိၣ်လၢယဟ့ၣ်နၤနကါလဲဘၣ်, အဃိန့ၣ် တၢ်ဘျုးဒိၣ်မးလီၤ, တၢ်ဘျုး, အဝဲထုးထီၣ်ဒီးအစ့ခံမၢဟ့ၣ်လီၤယၤဒီး, ပဒၢန့ၣ် ပဒၢန့ၣ်အကါဒံး ဟဲဆှၢဒံးပှၤဒံး ဟ့ၣ်ယၤဒံးစ့ခံမၢဒံး, အဃိန့ၣ် ကစၢ်ယွၤအတၢ်အဲၣ်လီၤ. အဃိန့ၣ် ကစၢ်ယွၤတၢ်မၤစၢၤတဟဲအိၣ်ဒီးလၢတီၤပျီၢ်ဒ့ဒီး နၤဒိၣ်မး, အဃိန့ၣ် မၤကစၢ်ယွၤတၢ်သးခုကစီၣ် ဒ်သိးခါရံာ်ပၢ်န့ၣ် အဝဲအခါန့ၣ် နီၢ်တပျိၤလီၤ ကအိၣ် 16 17 နံၣ်ဧါ, ထဲန့ၣ်လီၤ. အဃိန့ၣ် ယလဲၤစံၣ်တဲၤတဲလီၤကစၢၢ်ကျါန့ၣ် အဝဲဝံထၢနၤ, အဝဲသးဆူၣ်သးဂဲၤပိာ်ယခံ, ဒီးအပၢ်နုမတၤ ဒီးပှၤဂၤန့ၣ် ပလဲၤပမၤ ကစၢ်ယွၤတၢ်သးခုကစီၣ်မူထီၣ်ဂဲၤထီၣ်ဝဲ, အခါလၢတီၤပျီၢ်ဒ့န့ၣ် တၢ်သးခုကစီၣ် တၢ်ပျီၢ်ဒ့တၢ်သူၣ်ထီၣ်တၢ်အိၣ်ဖှိၣ် 5 နံၣ်ပှဲၤထီၣ်ဒီး သူၣ်ထီၣ်တၢ်အိၣ်ဖှိၣ် တဲလၢဖုၣ်န့ၣ် မဲၣ်တဝီစ့ၢ်ကီး မဲၣ်တရံးစ့ၢ်ကီးကကဲထီၣ်လီၤ ထံလီၤပၢၤထၣ် ဒီးအဒ့ တၢ်မၤလီၢ်တဘျုးတီၤ အဝဲန့ၣ်မ့ၢ်ဒၣ်တၢ်အိၣ်ဖှိၣ်တီၤပျီၢ်ဒ့အတၢ်ဒုးအိၣ်ဖျဲၣ်လီၤန့ၣ်, ဖုသရၣ်ဒိၣ် ဒ်သိးဖုသရၣ်ဒိၣ် ပှၤအဲၣ်ဒိးသ့ၣ်ညါန့ၣ် ခီဖျိလၢ တၢ်ဟ့ၣ်လီၤသး ပၣ်ဃုာ်ဒီးမဲာ်ထံမဲာ်နိအဃိသတးန့ၣ် ကစၢ်ယွၤဆိၣ်ဂ့ၤဝဲတၢ်မၤသ့ၣ်တဖၣ်န့ၣ် ဒီးလဲၤထီၣ်လဲၤထီဝဲဒၣ်န့ၣ်လီၤ. စံးဘျုးဒီးကစၢ်ယွၤလီၤ. ဟဲအိၣ်ဝဲလၢတီၤပျီၢ်ဒ့ဒီး 5 နံၣ်ပှဲၤထီၣ်ဒီး ပသူၣ်ထီၣ်ဘၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်အဒ့ အိၣ်ဝဲဒၣ်လၢတိၢ်ထါ လၢမဲၣ်တရံး ဒီးလၢမဲၣ်တဝီ ဒီးလၢထံလီၤပၢၤခံ ထံလီၤပၢၤထါ ဒီးလၢ တၤသူဒ့ မဲၢ်လးမုၢ်ကျိ မဲၢ်လးမုၢ်ခံ ဝါဒိၣ်ကျိ ဘီသိၣ်လူၢ် သ့ၣ်တဖၣ်န့ၣ်မ့ၢ်တၢ်သးခုကစီၣ် အခဲအံၤန့ၣ်ကဲထီၣ်တၢ် လၢမဲၣ်တဝီန့ၣ်ကဲထီၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်လံ, ဒီးလၢမဲၣ်တရံးန့ၣ် ကကဲထီၣ်ဒီး တနံၤညါန့ၣ် အဝဲကကဲထီၣ်ဒီးတၢ်အိၣ်ဖှိၣ်က့ၤလီၤ. အဃိန့ၣ် ကစၢ်ယွၤမၤစၢၤလဲၣ်လဲၣ်လီၤ. မ့ၢ်လၢ ယဟဲအိၣ်န့ၣ်န့ၣ် အဝဲယအိၣ်ဖဲယဒၢးအဆၢခိၣ်တစဲးန့ၣ် တၢ်မၤသးကစၢၢ်ပိာ်မၢၤအိၣ်တဖျၢၣ်, ဒီးသူၣ်ထီၣ်တၢ်အိၣ်ဖှိၣ်ဖဲန့ၣ် သူၣ်ထီၣ်တၢ်ထုကဖၣ်ဒီးလီၢ်ဖဲန့ၣ်, ဒီးသူၣ်ထီၣ်ဒီးထူၣ်စုညါဖးဒိၣ်ဖဲန့ၣ်တကျီ, အဃိန့ၣ် ပဘါထုကဖၣ် ယလဲၤဘါထုကဖၣ် ယကွၢ်လီၤတၢ်ဖျါလၢသဝီပူၤလီၤ. အဃိန့ၣ် ဘါထုကဖၣ် ကွၢ်လီၤလၢ တနီၤနီၤလၢတၢ်အိၣ်ဖှိၣ်ဖိဒီးဂံၢ်စၢ်ဘါစၢ် တလၢတပှဲၤက့ၢ်ဘၣ်. အဃိန့ၣ် ယဘါထုကဖၣ် တဘျီဘျီဒီးယမဲာ်ထံလီၤက့ၤ ဒုၣ်တၢ်အီၣ်ဘါထုကဖၣ် တၢ်အိၣ်ဖှိၣ်ဖိအိၣ်တဂၤ အဝဲအီသံးဆူၣ်မး, အီသံးဆူၣ်မးအဃိန့ၣ် အဝဲတအီဘၣ်သံးန့ၣ် စုတနိးခီၣ်တနိးလီၤ. အဃိန့ၣ် ယဒုၣ်တၢ်အီၣ် ယဘါထုကဖၣ် ယလဲၤလၢအအိၣ် ဟးတကဲအါဘၣ် ယဘၣ်လဲၤလၢအအိၣ်န့ၣ် ဘၣ်ထီၣ်ကစၢၢ်ဖိတလူၢ်တစဲးဖိဒီး ယလဲၤအိၣ်ဘှံးသၢတီၤလွံၢ်တီၤ လဲၤတုၤ တချုးလဲၤဘၣ်န့ၣ် ဘါထုကဖၣ် လဲၤလၢကျဲဘါထုကဖၣ် လဲၤတုၤန့ၣ် ယဘါထုကဖၣ် လဲၤအိၣ်တကိးသၢဘျီန့ၣ် အဝဲတအီလၢသံးလၢၤဘၣ်. အဃိန့ၣ် စံးဘျုးကစၢ်ယွၤလီၤ. ကစၢ်ယွၤမၤစၢၤလီၤ တမ့ၢ်လၢယၤဘၣ်. အဃိန့ၣ် ကစၢ်ယွၤတၢ်ဆိၣ်ဂ့ၤန့ၣ် ပစံးဘျုးကစၢ်ယွၤ. အခဲအံၤန့ၣ် ယၤန့ၣ် ယအိၣ်ဒီးတၢ်စံၣ်တဲၤတဲလီၤလၢ အဝဲဒၣ်တၢ်သးခုကစီၣ်အဂီၢ်, ယၤန့ၣ် ယပာ်လီၤသး အဝဲဒၣ် ယမ့ၢ်သံနာ်က့န့ၣ် ကတိၤဒံးတၢ်ဒံး ဒ်န့ၣ်အဃိန့ၣ် ဝံၤဒီးယဘါထုကဖၣ်လၢကစၢ်ယွၤ ယကမူလၢနဂီၢ် တုၤလၢမဲာ်ဘံၣ်ခီၣ်ခါတစု အဃိန့ၣ် ယပာ်လီၤသးဒ်န့ၣ်အဃိန့ၣ်န့ၣ် ယကွဲးတၢ်စံၣ်တဲၤလီၤ အယုၢ် အဝဲဒၣ် 200, 300, 300 န့ၣ်ဝံၤလံ, အိၣ်တ့ၢ်ဒံး 170 န့ၣ် ဘိၣ်ကဝံၤလံ. အဃိန့ၣ် စံးဘျုးကစၢ်ယွၤလၢ ပျၢ်လီၤလၢ YouTube န့ၣ် ကအိၣ် 100 ဘျဲၣ်လံမး. အဃိန့ၣ် ကွၢ် အဝဲဃုကျဲလၢ အဝဲကထံၣ်ဘၣ် နမ့ၢ်ဃုကွၢ်န့ၣ် နကထံၣ်လီၤ. အန့ၣ်စံးဘျုးကစၢ်ယွၤ ယတၢ်စံၣ်တဲၤတဲလီၤရၣ်န့ၣ် အိၣ်ယတၢ်အုၣ်သးတနီၤ ယတၢ်တူၢ်ဆါသးတနီၤ ယတၢ်ဟ့ၣ်လီၤသးတနီၤ ကစၢ်ယွၤမၤစၢၤယၤတနီၤ ယစံးဘျုးက့ၤပှၤကိးဂၤဒဲးလၢ ကွၢ်ယတၢ်စံး ယသးခု, စံးဘျုးဘၣ်လၢအဝဲသ့ၣ်ကွၢ်ယဲဒီး အဝဲသ့ၣ်သးမံသးမုာ်သးခု တနီၤနီၤဒီး အဲၣ်ဘၣ်ယၤ အဲၣ်ဘၣ်ကစၢ်ယွၤဒီး ဆှၢန့ၢ်ယၤတၢ်မၤဘူၣ်က့ၤ အဃိန့ၣ် တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤက့ၤမၤပှဲၤက့ၤ တၢ်လိၣ်တၢ်ကြၢးလၢပှၤလၢအဲၣ်ကစၢ်ယွၤဒီး ကစၢ်ယွၤအဲၣ်အီၤဒီး ကစၢ်ယွၤဆိၣ်ဂ့ၤအီၤ, ပှၤလၢအဲၣ်ယၤဒီး ယနာ်လၢကစၢ်ယွၤကအဲၣ်အီၤအါထီၣ် တၢ်ဘျုးဒိၣ်မးလီၤ. စံးဘျုးဖုသရၣ်ဒိၣ်ဒိၣ်မး, နီၢ်ကီၢ်ပတၢ်ဆၢကတီၢ်န့ၣ် ပမ့ၢ်ကတိၤန့ၣ် ကန့ၢ်ဒီးန့ၣ် ဒီဒူၣ်နီၤ ဘၣ်ဃးလၢဖုသရၣ်ဒိၣ် တၢ်ဟ့ၣ်ဂံၢ်ဘါမ့ၢ်ဂ့ၤ တၢ်ဘၣ်သဂၢၢ်သ့ၣ်တဖၣ်မ့ၢ်ဂ့ၤ, ဘၣ်ဆၣ်သနာ်က့ တၢ်ဂီၤမူတကုာ်အံၤ ပကမၤကတၢၢ်ဆိဆိဘၣ်ယီၤ ပှဲၤအံၤ ဒီးခါဆူညါန့ၣ် ကပိာ်ထွဲထီၣ်ဝဲအခံဒ်န့ၣ်လီၤ. ပစံးဘျုးဘၣ်က့ၤစ့ၢ်ကီး ပှၤကွၢ်တၢ်ဖိကိးဂၤဒဲး ပှၤလၢဟ့ၣ်ဂံၢ်ဟ့ၣ်ဘါပှၤ, မ်ယွၤဆိၣ်ဂ့ၤသုထီဘိ, ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး တၢ်ဘျုး.